လၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, အိၣ်ဆူၣ်သးဖှံကိးဂၤဒဲးတက့ၢ်မ့ၢ်နီၤ. ခဲန့ၣ် တဟါညါအံၤန့ၣ်နီၤ ဒီပုၢ်ဒီဝဲၢ် ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. ဒီးတၢ်ကစီၣ်လၢတဟါညါအံၤလၢကဟဲပာ်ဖျါန့ၢ်ဒီပုၢ်ဒီဝဲၢ်န့ၣ် ဘၣ်ထွဲဘၣ်ဃးဝဲဒၣ်တၢ်ဒုးကစီၣ် လၢအမ့ၢ်ဝဲ KNU KNLA ကညီဒီကလုာ်စၢဖှိၣ်ကရၢ စုဒုၣ်စုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ပၢဆှၢဟီၣ်ကဝီၤလၢအမ့ၢ်ဝဲဒၣ်နီၤ သုးက့ 1 ဒီးသုးက့ 2 ဒီးတၢ်ဂ့ၢ်သ့ၣ်တဖၣ် ဒီး ပသ့ၣ်ညါဘၣ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး KNDO လၢ 2011 ဒီး 2022 အတီၢ်ပူၤ တၢ်ဒုးသ့ၣ်တဖၣ်အိၣ်ထီၣ်ဝဲဘျီလဲၣ် ဒီးတၢ်မၤနီၣ်သ့ၣ်တဖၣ်ဒီး ပကပာ်ဖျါန့ၢ်ဒီပုၢ်ဒီဝဲၢ်တဆံးတက့ၢ်န့ၣ်လီၤ. အဃိသတးဒီးတနံၤညါအံၤန့ၣ် ပကလဲၤဝဲဒၣ်ဆိကတၢၢ်နီၤန့ၣ် ဒီပုၢ်ဒီဝဲၢ်လၢအမ့ၢ်ဝဲဒၣ်သုးက့ 1 တၢ်ကစီၣ်မ့ၢ်နီၤ. သုးက့ 1 တၢ်ကစီၣ်တခါအံၤဒုန့ၣ် အဝဲဒၣ်ပဒိးန့ၢ်ဘၣ်လၢမနၤဂၤ 11 နၣ်ရံၣ်လံမ့ၢ်နီၤ တၢ်ကဲထီၣ်သးလၢသုးက့ 1 တကပၤ ဒီးအဝဲဒၣ်လၢ ခဲပယီၤသုးသ့ၣ်တဖၣ်စဲးထီၣ်ကဒီးလီၤမ့ၢ်နီၤ. အဃိသတးဒီး အဝဲ တနံၤညါဒ်ပကထံၣ်ဘၣ်ဝဲဒၣ်လၢ Salween Press စ့ၢ်ကီးဖီၣ်လီၤဝဲစ့ၢ်ကီးအိၣ်ဝဲလံ သနာ်က့န့ၣ်နီၤ အဝဲတၢ်လၢ လီၤတံၢ်လၢမနၤဂၤဒီး အဝဲသုးရ့ၣ်ခိၣ်အတၢ်ဆှၢပာ်တၢ်ကလုၢ်န့ၣ်နီၤ ယမၤနီၣ်မၤဃါအီၤဒုန့ၣ် အဝဲဒၣ်မ့ၢ်ဝဲဒၣ်သုးရ့ၣ်ခိၣ်လၢသုးက့ 1 တကပၤမ့ၢ်နီၤ ဒီးတၢ်ဂ့ၢ်တၢ်ကျိၤဒီးတဟါညါအံၤကပာ်ဖျါန့ၢ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဝဲတၢ်ကစီၣ်ခိၣ်တီန့ၣ်ဘၣ် အဝဲပကတဲမးလၢတၢ်ကဲထီၣ်သးန့ၣ် လၢမဟါဂၤ 19 သီမ့ၢ်နီၤ လါယူၤလံ 19 သီ 2022 အတီၢ်ပူၤမ့ၢ်နီၤ လၢအမ့ၢ်ဝဲဒၣ် ကညီဒီကလုာ်စၢဖှိၣ်ကရၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ပၢဆှၢဟီၣ်ကဝီၤသုးက့ 1 လၢအမ့ၢ်ဝဲဒၣ် အဝဲဒၣ် ဒူသထူၣ်ကီၢ်ရ့ၣ် သထူၣ်ကီၢ်ဆၣ်ဖဲန့ၣ်မ့ၢ်နီၤ ပသ့ၣ်ညါဘၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲ သုးက့ 1 အဝဲဒၣ်သုးရ့ၣ် 2 မ့ၢ်နီၤ သုးရ့ၣ် 2 သုးဒ့ 3 မ့ၢ်နီၤ သုးရ့ၣ် 2 သုးဒ့ 3 ဒီး အဝဲဒၣ်သုးရ့ၣ် အဝဲ သုးရ့ၣ် 2 သုးဒ့ 1 ဒီးသုးရ့ၣ် 3 သ့ၣ်တဖၣ်ပာ်ဖှိၣ်ထီၣ်သးဒီး PDF နီၤ အဝဲသ့ၣ်လဲၤအိၣ်ခိးသဂၢၢ်ဝဲဒၣ်ပယီၤသုး အဝဲဒၣ် လၢပယီၤသုးလၢအဝဲအိၣ်ဒၣ်လၢသထူၣ်ဝ့ၢ်မ့ၢ်နီၤ အိၣ်လၢဝ့ၢ်သထူၣ် ဒီးကလဲၤထီၣ်လူၤဝဲဒၣ်စ့ၢ်ကီးလၢ အဝဲဒၣ်ဘံလ့ကီၢ်ဆၣ်ဟီၣ်ကဝီၤသ့ၣ်တဖၣ်န့ၣ် ဒီးပယီၤသုးသ့ၣ်တဖၣ်န့ၣ် သိလ့ၣ်န့ၣ် အီၤဒီးတၢ်ကစီၣ်န့ၣ် ကွဲးဒၣ်ခွံခိၣ်နီၤ သနာ်က့န့ၣ် ဆံတခိၣ်မ့ၢ်နီၤ ကါန့ၣ် ခဲလၢာ်ခဲဆ့န့ၣ် အဒိၣ်န့ၣ် ပၣ်ဝဲဒၣ်ခွံခိၣ် ဒီးအဆံးန့ၣ် အီၤဒုန့ၣ် ပၣ်ဝဲဒၣ်သၢခိၣ်မ့ၢ်နီၤ ခဲလၢာ်ခဲဆ့န့ၣ် အဝဲဒၣ်ကဲဝဲဒၣ် 11 ခိၣ် ဒီးပသ့ၣ်ညါဘၣ်ဝဲဒၣ်လၢ ပၣ်ဝဲဒၣ်ဒုၣ်ဒါအပှၤသ့ၣ်တဖၣ်ပှဲၤပှဲၤလီၤ ပယီၤသုးသ့ၣ်တဖၣ်ပှဲၤပှဲၤလီၤ. ဖဲန့ၣ်အဆၢကတီၢ်န့ၣ်နီၤ ကဘၣ်ဝဲဒၣ်ဖဲ 19 သီနီၤ ဟါလီၤခီ 8 နၣ်ရံၣ်အဆၢကတီၢ်န့ၣ်နီၤ ဖဲတၢ်လီၢ်လၢအမ့ၢ်ဝဲဒၣ် ကမၣ်စဲအကပၤဖဲန့ၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့ 1 ဒီးအဝဲဒၣ် ပှၤသ့ၣ်တဖၣ်ပာ်ဖှိၣ်ထီၣ်သးဒီးထုးဝဲဒၣ်မ့ၣ်ပိၢ်ဖဲန့ၣ် တၢ်ဒုးကဲထီၣ်ဝဲဒၣ်တီတီဒိၣ်ဒိၣ်န့ၣ်လီၤ. ဒီးတၢ်ထုးမ့ၣ်ပိၢ်တဘျီညါ ပသ့ၣ်ညါဘၣ်ဝဲဒၣ်လၢပယီၤသုးတကပၤန့ၣ် အသိလ့ၣ်ဟးဂီၤဂ့ၤဝဲဒၣ်ခံခိၣ် ဒီးပယီၤသုးသံဝဲဒၣ်ခဲလၢာ် 13 ဂၤ ဘၣ်ဒိဝဲဒၣ်ယဲၢ်ဂၤ ဒီးပသ့ၣ်ညါဘၣ်ဝဲဒၣ်လၢ ပယီၤသုးသ့ၣ်တဖၣ်န့ၣ် လၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် အဝဲအပှၤသ့ၣ်တဖၣ်ဂုာ်လီၤက့ၤအခံဒီး က့ၤဆှၢလီၤက့ၤဝဲဒၣ်လၢသထူၣ်ဝ့ၢ်ပူၤတၢ်ဆါဟံၣ် ဒီးသိလ့ၣ်လၢအလဲၤထလၢက့ၤပူၤတကပၤန့ၣ်နီၤ ဆဲးလဲၤကဒီးဝဲဒၣ်ဆူဝဲဒၣ်ဘံလ့တကပၤန့ၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အသုးရ့ၣ်ခိၣ်တဂၤပာ်ဖျါဝဲဒၣ်ဖဲသုးက့ 1 ဟီၣ်ကဝီၤပူၤန့ၣ်လီၤ. အဝဲတၢ်ကဲထီၣ်သးလၢမဟါကၢၤဖဲသုးက့ 1 န့ၣ်လီၤ. ဒီး တၢ်သ့ၣ်ညါကဒီးဝဲဒၣ်ဖဲမုၢ်နၤခီ 9 နၣ်ရံၣ်အဆၢကတီၢ်န့ၣ်နီၤ ပယီၤသုးသ့ၣ်တဖၣ်န့ၣ်နီၤ လၢအဝဲဖဲတၢ်ခးအဆၢကတီၢ်န့ၣ် အဝဲသ့ၣ်ဟးတဟးဝဲဒၣ်တဒူၣ်မ့ၢ်နီၤ အဝဲပကတဲလၢစံၣ်ပြၢသးအိၣ်တဒူၣ်န့ၣ် အဝဲသ့ၣ်ဟးက့ၤကူလီၤဝဲဒၣ်ထံ ကူလီၤတၢ်ထံအဆၢကတီၢ်န့ၣ် ဘၣ်သဂၢၢ်ခးလီၤကဒီးသးဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဖဲန့ၣ်ဒီး အဝဲဒၣ်ပသ့ၣ်ညါဘၣ်ဝဲဒၣ်လၢပယီၤသုးတကပၤန့ၣ် ဘၣ်ဒိကဒီးဝဲဒၣ်ဖဲန့ၣ်ဃုဂၤ ဒီးသံကဒီးဝဲဒၣ်ခံဂၤန့ၣ်လီၤ. အဃိသတးဒီးအဝဲန့ၣ် တၢ်ကစီၣ်လၢသုးက့ 1 တဟါညါအံၤလၢပာ်ဖျါန့ၢ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. ပကလဲၤကဒီးဝဲတၢ်ကစီၣ်ခံဂၤတခါလၢအမ့ၢ်ဝဲဒၣ် ကညီဒီကလုာ်စၢဖှိၣ်ကရၢစုဒုၣ်စုတီၤဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့နီၣ်ဂံၢ် 2 လၢအမ့ၢ်ဝဲဒၣ်တီအူကီၢ်ရ့ၣ် ဒီးဒီၣ်ဖးခိၣ်ကီၢ်ဆၣ်ဖဲန့ၣ်နီၤ တၢ်ကဲထီၣ်သးလၢမ့ၢ်ဝဲသးဒီးကံအဝ့ၢ် ဟီၣ်ကဝီၤလၢအမ့ၢ်ဝဲဒၣ် ကိးဝဲဒၣ်လၢတပူ တပူဖဲန့ၣ်နီၤ သဝီခွံဖျၢၣ်ဒီးပှၤဟီၣ်ကဝီၤဖိ 2600 ဂၤန့ၣ်နီၤ လၢတပူကရူၢ်ဖဲန့ၣ်နီၤ လၢတပူကရူၢ် ဒီး ရှမ်းလဲၤ ကိးဝဲဒၣ် ရှမ်းလဲၤပံၤကရူၢ်ဖဲန့ၣ် ဘၣ်ဃ့ၢ်မှံဟးဖျိးထီၣ်ဝဲန့ၣ်လီၤ. ခီဖျိသးလၢတၢ်ဒုးန့ၣ် စးထီၣ်ကဲထီၣ်ဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် အဝဲသုးက့ 2 ဒီးပယီၤသုးမီၤစိရိၤ ဘၣ်သဂၢၢ်တၢ်ခးလိာ်သးအံၤ စးထီၣ်ဝဲဒၣ်လၢ လါယူၤလံ 15 သီတုၤဝဲလၢ 18 သီတီၢ်ပူၤအဃိ တၢ်ဒုးယံၤဝဲဒၣ် အဝဲဒၣ် 3 သီမ့ၢ်နီၤ တၢ်ဒုးဝံၤတၢ် 3 သီအတီၢ်ပူၤအံၤန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢသဝီသ့ၣ်တဖၣ်အါဖျၢၣ်လၢအမ့ၢ်ဝဲဒၣ်ကရူၢ်တဖၣ်လၢပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ်နီၤ တဲပူ သဝီသ့ၣ်တဖၣ်လၢမ့ၢ်ဝဲဒၣ် တဲပူ အဝဲကိးဒၣ်မ့လၢတီ ဒီးဝဲဒၣ် အဝဲစ့အါတီ ဒီး PHG အဝဲသဝီအသီ ဒီးကွဲးကၠးထၣ် ဒီး အောင်ရွက် သဝီ ဒီး ဘီဒံကိန်း သဝီ ဒီးလဲၤသၣ်သဝီ ဒီး ကိးဝဲဒၣ် ကွင်းသစ် သဝီ အဝဲ ပျၢ်လၢစိသဝီ သဝီတဖျၢၣ်အကပၤန့ၣ် ခီဖျိတၢ်ဒုးကဲထီၣ်ဝဲဒၣ်တံာ်တာ်ဝဲဒၣ် 3 သီဖဲန့ၣ်အဃိသတးဒီးနီၤ ပသ့ၣ်ညါဘၣ်ဝဲဒၣ်လၢ ပယီၤသုးတကပၤန့ၣ် လၢအမ့ၢ်ဝဲဒၣ် ပယီၤသုး ခလရ 58 ခမရ 307 အပှၤသ့ၣ်တဖၣ်န့ၣ်နီၤ ခီဖျိလၢက့ၤဂုာ်လီၤက့ၤအခံဒီး အဝဲသ့ၣ် က့ၤ ခးလီၤဝဲဒၣ်ကျိဖးဒိၣ်မ့ၢ်နီၤ. ပယီၤသုးကလၢၤသ့ၣ်တဖၣ်အိၣ်လၢအဝဲတၢ်လီၢ်ဟီၣ်ကဝီၤတဘူးတယံၤဖဲန့ၣ်သ့ၣ်တဖၣ်န့ၣ်နီၤ လၢအမ့ၢ်ဝဲပယီၤသုး ခလရ 58 ဒီး ခမရ 307 န့ၣ်နီၤ ခးလီၤဝဲဒၣ်ကျိဖးဒိၣ်လၢသဝီပူၤသ့ၣ်တဖၣ်အဃိ ဒီးဒွဲၣ်အူကဒါစ့ၢ်ကီးဝဲဒၣ်သဝီန့ၣ်လီၤ. လၢတၢ်ဂ့ၢ်ဝံၤဖဲအံၤအဖီခိၣ်အဃိန့ၣ် ပသ့ၣ်ညါဘၣ်ဝဲဒၣ်လၢသဝီလၢအမ့ၢ်ဝဲဒၣ်ဒ်အမ့ၢ်ဝဲဒၣ် အဝဲဒၣ် အဝဲ လီစၣ်ဒၣ် ကိးဒၣ်လၢ လီစၣ်ဒၣ်, မ့ၣ်အ့ကၠံ, ဆူၣ်စံယွၤ, ဒီးဘီဒံကိ, ဒီးမ့ၣ်အ့ကၠံသဝီအသီသ့ၣ်တဖၣ်န့ၣ် ပယီၤသုးဒွဲၣ်က့ၤဝဲဒၣ်ခဲလၢာ်ခဲဆ့န့ၣ်လီၤ. အဃိသတးဒီးခဲခဲအံၤဆၢကတီၢ်ဒၣ်လဲာ်နီၤ ပသ့ၣ်ညါဘၣ်လၢတၢ်ဒုးက့ၤစဲးကဲထီၣ်ဒၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့တၢဒီးသုးက့ခံ အဟီၣ်ကဝီၤပူၤလၢ KNLA ပၢဆှၢကဝီၤသ့ၣ်တဖၣ်န့ၣ် တၢ်ဒုးမဲာ်သၣ်သ့ၣ်တဖၣ် တကိးဒိၣ်ထီၣ်လဲၢ်ထီၣ်ဝဲဒၣ်ဒုဒုန့ၣ်လီၤ. ဒီးတၢ်ကစီၣ်လၢအလီၢ်ခံတခါန့ၣ်နီၤ အဝဲဒၣ် ပသ့ၣ်ညါဘၣ်ဝဲဒၣ်လၢ ဒီကလုာ်တၢ်ပာ်ဖျါထီၣ်က့ၤဝဲဒၣ်စ့ၢ်ကီးနီၤ KNU KNLA ဟီၣ်ကဝီၤပူၤန့ၣ် စးထီၣ်ဝဲဒၣ်ဖဲလၢ ပဝဲဒၣ် 2019 ဒီးတုၤ 2020 တီၢ်ပူၤဖဲန့ၣ်မ့ၢ် ပယီၤသုးမီၤစိရိၤလၢ အဝဲဟံးဆူၣ်န့ၢ်က့ၤတၢ်စိတၢ်ကမီၤလၢအဝဲဒၣ် NLD party အစုပူၤဝံၤအလီၢ်ခံဝံၤဒီး ပသ့ၣ်ညါဘၣ်ဝဲဒၣ်လၢ KNU တကပၤ အိၣ်ဝဲ အဝဲသ့ၣ်ဒ်တဘျီလၢအဝဲသ့ၣ်လဲၤဝဲဒၣ်ဒီး အဝဲဒၣ် NCA တၢ်လဲၤကျဲအခါအံၤန့ၣ် တဲဝဲဒၣ် ဖဲတၢ်လဲၤထံၣ်လိာ်သး NCA တၢ်လဲၤကျဲအခါန့ၣ် ခီဖျိလၢပယီၤသုးသ့ၣ်တဖၣ်အံၤန့ၣ် အဝဲသ့ၣ်ဟံးစိတၢ်စိတၢ်ကမီၤဒီးတၢ်လဲၤအဝဲဒၣ် NCA အကျဲကတံာ်ကတာ်ထီထီၣ်က့ၤအသးအဃိသတးဒီး ဖဲန့ၣ် KNU ကညီဒီကလုာ်စၢဖှိၣ်ကရၢထုးထီၣ်ဘိးဘၣ်ရၤလီၤကဒီးဝဲလံာ်ပရၢအိၣ်ဒီး statement ဖဲန့ၣ်စ့ၢ်ကီးလၢ တၢ်တဘၣ်သူၣ်ဘၣ်သးဝဲဒၣ်လၢ NCA အဝဲဒၣ်ပကတဲတၢ်တဘၣ်သူၣ်ဘၣ်သးဝဲဒၣ်လၢ အဝဲဒၣ်မီၤစိရိၤအသုးသ့ၣ်တဖၣ်အံၤ အဝဲတၢ်ဟံးဆူၣ်တၢ်စိတၢ်ကမီၤဘၣ်အဃိ ဘၣ်ဃးလၢတၢ်လဲၤဝဲဒၣ် NCA အကျဲန့ၣ် ကပတုာ်ဝဲဖဲန့ၣ်အဃိဝံၤအလီၢ်ခံဒီး ဖဲန့ၣ်ဒီးဟီၣ်ကဝီၤတၢ်လီၢ်သ့ၣ်တဖၣ်လၢသုးက့အါဘ့ၣ်အပူၤ ဒီးသုးက့ လၢအအိၣ်ဝဲဒၣ်လၢ KNU စုဒုၣ်စုတီၤဖီလာ်သ့ၣ်တဖၣ် ဒီးသုးရ့ၣ်သုးဒ့သ့ၣ်တဖၣ်တနီၤ တၢ်ဒုးစးထီၣ်အမဲာ်သၣ်အိးထီၣ်အသးန့ၣ်လီၤ. ခီဖျိသးလၢမီၤစိရိၤတၢ်ဟဲဂုာ်န့ၢ်ဆူၣ်ဟီၣ်ကဝီၤဒိၣ်ထီၣ်လဲၢ်ထီၣ်ဝဲဒၣ်အဃိသတးဒီး ဒုးယၤဝဲၤကျိၤသ့ၣ်တဖၣ်မ့ၢ်ဂ့ၤ ဒီးပှၤဘၣ်မူဘၣ်ဒါလၢ KNU အပူၤတနီၤမ့ၢ်ဂ့ၤ အဝဲသ့ၣ်တၢၣ်ပီၣ်သကိးဒီးဒုးအိၣ်ထီၣ်ကဒါတၢ်ဒုးအမဲာ်သၣ်အဃိ ဟီၣ်ကဝီၤတၢ်ဒုးသ့ၣ်တဖၣ်လဲၢ်ထီၣ်ဝဲဒၣ် ကွ့ၢ်ကွ့ၢ်ဒီးတၢ်ဒုးသ့ၣ်တဖၣ်စဲးဆူၣ်ထီၣ်ဝဲဒၣ်လၢကညီ ဖီၣ်စုကဝဲၤဟီၣ်ကဝီၤလၢအမ့ၢ်စးထီၣ်ဝဲဒၣ်သုးက့ယဲၢ် သုးက့တၢ ဒီးပသ့ၣ်ညါဘၣ်ဝဲဆိကတၢၢ် သုးက့ယဲၢ် သုးက့တၢ ဝံၤဒီးပိာ်ထွဲထီၣ်ကဒီးအသးလၢခံသုးက့သၢ ဝံၤဒီးသုးက့ဃု ဒီးလီၤဆီဒၣ်တၢ်လၢအမ့ၢ်ဝဲဒၣ် သုးက့လွံၢ် ဒုးပၣ်တပၣ်မ့ၢ်နီၤ သုးက့လွံၢ်န့ၣ် ပၣ်နာ်က့သ့ၣ် တဖျါဘၣ်မ့ၢ်နီၤ သုးက့လွံၢ်တဆံးတက့ၢ် ယဆိကမိၣ်သုးက့လွံၢ်ဖဲန့ၣ်ခါန့ၣ် ပှၤခးဒီးကဘၣ်မ့ၢ်ဒၣ် KNDO အဖှဲးလၢသုးခိၣ်အဲၣ်ခွံဖဲဒၣ်စးခးဆိကတၢၢ်လီၤ. သုးက့လွံၢ်ခး ဖဲန့ၣ်ခါန့ၣ်မ့ၢ်နီၤ သုးက့လွံၢ်တခး မ့မ့ၢ်သုးက့တၢဒီး သုးက့တၢ သုးက့ယဲၢ်ဒီးယါဆိကတၢၢ်လီၤ. သုးက့တၢ သုးက့ယဲၢ်ခး ဒီးသုးက့သၢခးလီၤ. သုးက့သၢခးလီၤမ့ၢ်နီၤ ခး သုးက့သၢတခး မ့မ့ၢ်သုးက့ယဲၢ်ဒီး လၢတၢ်တမၤ NCA ဘၣ်န့ၣ်ခးလီၤ. ခီဖျိလၢတၢ်ပာ်ပနီၣ်ဝဲဒၣ်အစၢသ့ၣ်တဖၣ်န့ၣ် ပယီၤဟဲတလၢဒီးပှၤခးလီၤဖဲန့ၣ် ခးလီၤဒုဒီး သုးက့ခံ လၢခံဒီးသုးက့ခံန့ၣ် တၢ်ဒုးက့ၤအိၣ်ထီၣ်ကဒီး သုးက့ခံ သုးက့သၢ သုးက့လွံၢ် သုးက့တၢ သုးက့ယဲၢ် ဒီးလၢခံန့ၣ် သုးက့ဃု ပိာ်ထီၣ်ထွဲထီၣ်ခံဒီးသုးက့ဃု သုးက့ဃုန့ၣ် ဖဲန့ၣ်ခါန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်ပှၤစးထီၣ်ခးတၢ်ပယီၤဆိကတၢၢ်အီၤဒ်န့ၣ် ပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ် အဝဲဖဲန့ၣ်ခါန့ၣ် KNDO မ့ၢ်နီၤ KNDO လၢအဝဲပျိးလဲထီၣ်က့ၤအသးခဲလၢ အဝဲနၢၤဒါတီခိၣ်ရိၣ်မဲဝဲဒၣ်လၢ အဝဲမ့ၢ်ဝဲဒၣ်ကီၢ်သူလ့ၤ army လၢအအိၣ်ဒီးသီခဲခဲတဖုအံၤ လၢအဝဲဒၣ်လၢအဝဲပတဲဖဲန့ၣ်ခါန့ၣ် KNDO စးထီၣ်ခးကဒါ ခးဝံၤလီၤန့ၣ် ပိာ်ထွဲထီၣ်ကဒီးခံဒီး Cobra သုးဒ့သ့ၣ်တဖၣ်စးထီၣ်ခးကဒါဝဲ ဒီးသုးရ့ၣ်သုးဒ့သ့ၣ်တဖၣ်ပာ်ဖှိၣ်ထီၣ်ကဒီးအသး ဒီးတၢ်ခးဝဲဒၣ်ပယီၤသုးသ့ၣ်တဖၣ်လၢသုးက့သ့ၣ်တဖၣ်န့ၣ်လီၤ. ဒီးမ့မ့ၢ်လၢသုးက့လၢအိၣ်လီၤတဲာ်တ့ၢ်လၢသုးက့နွံတကပၤအီၤဒ်န့ၣ် အဝဲသ့ၣ်အီၤဒ်န့ၣ် ဘၣ်ဃးလၢ တၢ်ပာ်ဖျါတဲဝဲလၢထံရူၢ်ကီၢ်သဲးတၢ်လဲၤကျဲ အကပိာ်အမံၤမံၤကပၤပၤဖီလာ်အဃိဒီး အဝဲတဒုးဖျါဝဲဒၣ်တၢ်ဂ့ၢ်က့ၢ်ဂီၤ ဘၣ်ဆၣ်သနာ်က့ သုးမုၢ်သံၣ်ဘိသ့ၣ်တဖၣ်န့ၣ် လၢအလီၢ်အကျဲဒၣ်ဝဲစုာ်စုာ်စ့ၢ်ကီး ဘၣ်တၢ်ဆှၢလၢသုးက့အဂၤသ့ၣ်တဖၣ်လၢသုးတၢ်မၤစၢၤန့ၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးလၢလီၢ်ခံကတၢၢ်အီၤဒ်န့ၣ် ပသ့ၣ်ညါဘၣ်ဝဲဒၣ်လၢဖဲလၢ 2021 အတီၢ်ပူၤန့ၣ် ထဲ 2021 အတီၢ်ပူၤန့ၣ် ဟီၣ်ကဝီၤသ့ၣ်တဖၣ်တၢ်လီၢ်သ့ၣ်တဖၣ်အါတီၤအပူၤဖဲန့ၣ် ခီဖျိလၢ သုး အဝဲပကတဲလဲၣ် တၢ်ဒုးဒီးမဲာ်သၣ်လဲၢ်ထီၣ်ဝဲဒၣ်အဃိသတးဒီး အဝဲသုးရ့ၣ်သုးဒ့သ့ၣ်ဟီၣ်ကဝီၤသ့ၣ်တဖၣ် ကညီသုးမုၢ်ဒိၣ်လၢအဂဲၤဆၢထၢၣ်လၢပှၤကလုာ်အဂီၢ်တီတီလိၤသ့ၣ်တဖၣ်န့ၣ် အဝဲသ့ၣ်စးထီၣ်တြီဆၢဝဲဒၣ်ဒုၣ်ဒါတီၤတဲာ်ဖျုးဖျုးလီၤ. ဖဲန့ၣ်အဆၢကတီၢ်ခါန့ၣ် ပသ့ၣ်ညါဘၣ်ဝဲဒၣ်လၢခိၣ်နၢ်လၢ အဝဲဂဲၤပျုၢ်လၢထံရူၢ်ကီၢ်သဲးတကပၤမ့ၢ်ဂ့ၤ ဒီးအဝဲသ့ၣ်တနီၤလၢတၢ်ထံၣ်တခီတၢၤလၢတၢ်လဲၤဆူပယီၤသုးမီၤစိရိၤ NCA အကျဲသ့ၣ်တဖၣ်မ့ၢ်ဂ့ၤ ဂုာ်ကျဲးစၢးတြီဝဲလၢတၢ်သ့ဒီး ဘၣ်ဆၣ်သနာ်က့န့ၣ် ခီဖျိလၢတၢ်အိၣ်သးပှဲၤအဖီခိၣ်အဃိန့ၣ် တၢ်လၢ KNU အတၢ်သူၣ်ထီၣ်ဘှီထီၣ်အံၤ တမ့ၢ်ဝဲဒၣ်လၢတၢ်ကဆဲးလဲၤဝဲဒၣ်လၢတၢ်မုာ်တၢ်ခုၣ်လၢတၢ်ကပာ်လီၤဝဲဒၣ် အသနူလၢပယီၤသုးမီၤစိရိၤအဖီလာ်အဖီလာ်ဘၣ်. ဒီးပသ့ၣ်ညါဘၣ်ဝဲဒၣ်လၢ ခိၣ်နၢ်တနီၤ အဝဲဂဲၤဆၢထၢၣ်ဒီး အဝဲထီဒါဆၢဝဲသုးမီၤစိရိၤအဃိ ဟီၣ်ကဝီၤတၢ်ဒုးလဲၢ်ထီၣ်ဝဲဒၣ်လၢပယီၤသုးမီၤစိရိၤဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဒီးကညီဂၢၤသးသုးမုၢ်ဒိၣ်အဘၢၣ်စၢၤဖဲန့ၣ်ဒီး ပသ့ၣ်ညါဘၣ်ဝဲဒၣ်လၢတၢ်ဒုးကဲထီၣ်ဝဲဒၣ်ဖဲ 2021 အတီၢ်ပူၤန့ၣ် တၢ်ဒုးခဲလၢာ်ကဲထီၣ်ဝဲဒၣ် အဝဲ 3152 ဘျီမ့ၢ်နီၤ, 3152 ဝီ ဒီးပယီၤသုးမီၤစိရိၤသ့ၣ်တဖၣ်န့ၣ်နီၤ လၢသုးက့သ့ၣ်တဖၣ်လၢအိၣ်ထီၣ်ဒီးတၢ်ဒုးအမဲာ်သၣ်လၢပယီၤသုးမီၤစိရိၤဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ဂဲၤသးသုးမုၢ်ဒိၣ်ဘၢၣ်စၢၤဖဲန့ၣ် ပယီၤသုးသံဝဲဒၣ် 2109 ဂၤ ဖဲ 2000 အဝဲ 21 အတီၢ်ပူၤန့ၣ်မ့ၢ်နီၤ, ဒီးခီလီၤကဒီးဝဲဒၣ်ဆူ 2022 နီၤ, ခီလီၤကဒီးဝဲဒၣ်ဖဲ 2022 အတီၢ်ပူၤန့ၣ် ပသ့ၣ်ညါဘၣ်ဝဲဒၣ်ဖဲ စးထီၣ်လါ January တုၤလၢလါမ့ၤ လၢ 6 လါအတီၢ်ပူၤဖဲန့ၣ် ပသ့ၣ်ညါဘၣ်ဝဲစ့ၢ်ကီးဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး KNDO သ့ၣ်တဖၣ် အဘၢၣ်စၢၤဒီးပယီၤသုးတၢ်ဒုးက့ၤအိၣ်ထီၣ်ကဒီးဝဲဒၣ်ဖဲဖဲန့ၣ် 2686 ဘျီ, 2686 ဘျီ အဃိဒီးပသ့ၣ်ညါဘၣ်စ့ၢ်ကီးလၢပယီၤသုးန့ၣ်သံဝဲဒၣ်ခဲလၢာ်ခဲဆ့န့ၣ် 2000 ဝဲ 208 ဂၤမ့ၢ်နီၤ, 2208 ဂၤ ဒီးဘၣ်ဒိဝဲဒၣ် 1549 ဂၤ လၢအဝဲဒၣ်ပတဲဒိ 6 လါတီၢ်ပူၤ တနံၣ်ဒီး 6 လါတီၢ်ပူၤအီၤဒ်န့ၣ် အဝဲပယီၤန့ၣ်ဘၣ်ဒိသံဖးအါညါမ့ၢ်နီၤ. ဒီးပမ့ၢ်က့ၤကွၢ်ဒၣ်လၢပကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး KNU ပှၤမၤသကိးတၢ်ဖိလၢဘၣ်ဃးလၢပှဲၤကျိၤဝဲၤဒ့လၢလီၤဆီသ့ၣ်တဖၣ် ဒီးအဝဲဒၣ် KNDO သ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ်နီၤ တနံၣ်ဒီး 6 လါတီၢ်ပူၤန့ၣ်နီၤ အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီး KNDO ဒီးအဝဲဒၣ် ပတဲထီၣ် KNLA KNDO မ့ၢ်နီၤ ဒီးအဝဲဒၣ်ပၣ်ဃုာ်ပၣ်ဂီၢ်ဝဲဒၣ်စ့ၢ်ကီးဒီးအဝဲ ကမျၢၢ်လၢအဝဲဘၣ်ထွဲဘၣ်ဃးဒီးအဝဲပကတဲဒိလၢကီၢ်သူလ့ၤအဝဲၤကျိၤဝဲၤဒ့ တပၣ်ဒံးလၢထံဖိကီၢ်ဖိကမျၢၢ်ဒံးဘၣ်န့ၣ်နီၤ အဝဲဒၣ်သံဝဲဒၣ်ခဲလၢာ်န့ၣ် 126 ဂၤ ဒီးဘၣ်ဒိဝဲဒၣ်ခဲလၢာ်ခဲဆ့န့ၣ် 305 ဂၤန့ၣ်လီၤ. အဝဲန့ၣ်ပၣ်ဃုာ်ဒံးဒီးကမျၢၢ်သ့ၣ်တဖၣ်န့ၣ်အိၣ်ဒံးစ့ၢ်ကီးန့ၣ်လီၤ. အဃိတၢ်လၢတၢ်ဂ့ၢ်ဝဲအံၤအဖီခိၣ်အဃိသတးန့ၣ်နီၤ ပကတဲတၢ်အဒိန့ၣ် ခီဖျိလၢပှၤအါဂၤ အဝဲပှၤစှၤဂၤအတၢ်လဲၤမၤသကိးတၢ်ဒီးပယီၤသုးမီၤစိရိၤအဝဲအဃိသတးဒီးကဲထီၣ်ဝဲဒၣ်လၢတၢ်သံကမၣ်ဝဲဒၣ်အိၣ်စ့ၢ်ကီးလၢ KNU KNLA သ့ၣ်တဖၣ်အဖီလာ်. အဃိဒီးပမ့ၢ်က့ၤကွၢ်ကဒါလၢဒုးယၤရဲၣ်ကျဲၤဝဲၤကျိၤသ့ၣ်တဖၣ်န့ၣ်နီၤ သုးဖိသ့ၣ်တဖၣ်န့ၣ် အတၢ်ဟ့ၣ်လီၤသးတဲာ်တဲာ်ဖျုးဖျုးအိၣ်ဝဲဒၣ်စ့ၢ်ကီး ဒီးခီဖျိလၢခိၣ်နၢ်သ့ၣ်တဖၣ်လၢတၢ်ဖီခိၣ်အဃိန့ၣ်နီၤ တၢ်ပာ်ကဖၢလၢအသး တၢ်ဆီၣ်လီၤသးတအိၣ်ဘၣ်အမဲာ်ညါဒီး တကပၤဒီးတကပၤန့ၣ် တၢ်ထံၣ်တလီၤပလိာ်လၢၤဘၣ်အဖီခိၣ်အဃိနီၤ တအိၣ်ဒီးတၢ်ဆိကမိၣ်လၢအထီလၢကြၢးတဲာ်တဲာ်ဖျုးဖျုးဘၣ် ဒီးတလဲၤသးလၢအဂ့ၢ်အဝီဘၣ်အဃိန့ၣ်နီၤ တၢ်ကဲထီၣ်သးအဝဲဒၣ်သဘံၣ်သဘုၣ်သးလၢပကညီဖိအကျါန့ၣ် မ့ၢ်တၢ်လၢလီၤဘၣ်ယိၣ်ဒိၣ်မးန့ၣ်လီၤ. အခီပညီန့ၣ် အဝဲဒၣ် ဆၢကတီၢ်ခဲခဲန့ၣ် ပယီၤဒ်န့ၣ် ဘၣ်ဖဲအဂံၢ်ကတဲာ်ဆၢကတီၢ်လီၤ. အဂံၢ်ကတဲာ်ဆၢကတီၢ်အံၤန့ၣ် အဝဲကွၢ်ဃုာ်ဝဲကျဲသ့ၣ်တဖၣ်လၢကျဲဘိဘိကပၤပၤန့ၣ်လီၤ. အဃိသတးဒီးတၢ်ကရၢကရိလၢအိၣ်ထီၣ်တဖုဂ့ၤတဖုဂ့ၤမ့ၢ်ဂ့ၤ တၢ်ကရၢကရိလၢဘၣ်ထွဲဘၣ်ဃးဒီးကညီဖီၣ်စုကဝဲၤသ့ၣ်တဖၣ်မ့ၢ်ဂ့ၤန့ၣ်နီၤ အဝဲပဆၢလၢတၢ်ခဲလၢာ်န့ၣ် ကမ့ၢ်ဝဲဒၣ်လၢပပှၤကလုာ် ပထံဖိကီၢ်ဖိပကမျၢၢ်သ့ၣ်တဖၣ်အဂီၢ် လၢကပူၤဖျဲးထီၣ်က့ၤဝဲဒၣ်လၢ အဝဲပကတဲယၤလဲၣ် အဝဲဒၣ် တၢ်ပယီၤတၢ်မၤနၢၤတၢ်စုဆူၣ်ကီၣ်တကးအဖီလာ် တၢ်ရ့ဒိၣ်ကတၢၢ်န့ၣ် မ့ၢ်ဒၣ်ပမူပဒါ ပဖီၣ်စုကဝဲၤပမူပဒါန့ၣ် ကဘၣ်မ့ၢ်ဝဲဒၣ်လၢ အဝဲပှၤတဂၤအတၢ် အဝဲအတၢ်အဂီၢ်တမ့ၢ်ဘၣ်မ့ၢ်နီၤ ပှၤတဂၤအဂီၢ်မ့ၢ်ဘၣ် ဒီးကရၢတကရၢအဂီၢ်စ့ၢ်ကီးတမ့ၢ်ဘၣ် ဒီးအဝဲဒၣ် ပကတဲမးလၢကဘၣ်မ့ၢ်ဝဲဒၣ်ပပှၤကလုာ်ဒီတကလုာ်လၢအဘၣ်ကီဘၣ်ခဲသ့ၣ်တဖၣ် လၢအလိၣ်ဘၣ်တၢ်သဘျ့အဂီၢ်သ့ၣ်တဖၣ်အဂီၢ်န့ၣ် ကြၢးလၢဖီၣ်စုကဝဲၤကညီဖိသ့ၣ်တဖၣ်ခဲလၢာ် ကဘၣ်ထိၣ်ဃူထိၣ်ဖိးအသးန့ၣ်လီၤ. တၢ်ဃူတၢ်ဖီၣ်စုကဝဲၤတၢ်ထိၣ်ဃူထိၣ်ဖိးအသးမ့ၢ်တအိၣ်ဘၣ်န့ၣ် ပတဲဒၣ်ဒီးဟံၣ်ဖိဃီဖိတဒူၣ်မ့ၢ်အိၣ်ဒီးတၢ်အ့ၣ်လိာ်ဆိးက့န့ၣ် ကကဲထီၣ်ဝဲဒၣ်ပှၤအဂၤသ့ၣ်တဖၣ် အတၢ်ဒုၣ်ဒွဲၣ်စံးအၢလီၤမ့ၢ်နီၤ တၢ်တအိၣ်ဃူနီတပၤအဃိန့ၣ် လီၤဆီဒၣ်တၢ်ခဲခဲန့ၣ် ကလုာ်ဒူၣ်ပယီၤသ့ၣ်တဖၣ်စ့ၢ်ကီး ဟဲသ့ၣ်နုာ်သးလၢပကညီဖိအကျါအဂီၢ်စ့ၢ်ကီး ဒီးအဝဲသ့ၣ်တဖၣ်န့ၣ် ဟဲကွၢ်ဃုာ်ကွၢ်တလီၤတၢ်အိၣ်တနီၤ ဒီးတနီၤဟဲမၤလိန့ၢ်တၢ်လၢပကျိၤပကျါအဃိန့ၣ် လၢပမ့ၢ်ကညီကလုာ်န့ၣ် ကြၢးလၢပ တီခိၣ်ရိၣ်မဲတဖုဂ့ၤတဖုဂ့ၤ တလါတလါန့ၣ် ကြၢးလၢပဘၣ်ဆိကမိၣ်တၢ်လၢထီ ဒီးပကြၢးကဟုကယာ်က့ၤပပှၤကလုာ် ဒီးပ ပယၤဒိပယၤတဲာ်လၢကလုာ်ဂၤသ့ၣ်တဖၣ်အမဲာ်ညါကသ့အဂီၢ်န့ၣ် အဝဲန့ၣ်မ့ၢ်တၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. အဃိသတးဒီးဒ်လဲၣ်ဒ်လဲၣ်ဂ့ၤ ကညီဖီၣ်စုကဝဲၤသ့ၣ်တဖၣ်အမံၤအသၣ်သ့ၣ်တဖၣ်မ့ၢ်တလီၤမ့ၢ်လီၤတူာ်လီၤဆီသးသနာ်က့န့ၣ် ပဆၢလၢတၢ်ခဲလၢာ်န့ၣ် ကလဲၤသးလၢကဘၣ်ဘျိးဘၣ်ဒါ တၢ်ဘၣ်ဘျုးဘၣ်ဖှိၣ်ကအိၣ်ဝဲဒၣ်လၢပကညီနီၣ်တယၢ်တဘ့ၣ်ဃီဖီလာ် တၢ်မၤနၢၤကမ့ၢ်ဝဲဒၣ်ကျဲတဘိဃီန့ၣ် မ့ၢ်တၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်ချ့ကိးဂၤဒဲးဒီပုၢ်ဒီဝဲၢ် အဝဲအီၤဒ်န့ၣ် မ့ၢ်ဝဲဒၣ်လၢ အဝဲသုးက့တၢ ဒီးသုးက့ခံတၢ်ပာ်ဖျါဝံၤလံ ဒီးပသ့ၣ်ညါဘၣ်ထွဲစ့ၢ်ကီးဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA မ့ၢ်ဂ့ၤ KNDO မ့ၢ်ဂ့ၤ လၢတၢ်လီၢ်အါတီၤ လၢလီၤဆီဒၣ်တၢ်လၢ သုးက့တၢ သုးက့ယဲၢ် သုးက့သၢ သုးက့ဃု သုးက့ခံသ့ၣ်တဖၣ်ဒီး အသ့ဘၣ်ကွၢ်ဆၢၣ်မဲာ်ဒီးတၢ်ဒုးမဲာ်သၣ်န့ၣ်အါမ့ၢ်နီၤ. ဘၣ်သနာ်က့သုးက့လၢအဂၤသ့ၣ်တဖၣ်မ့ၢ်ဂ့ၤ အသ့တၢ်ဟူးတၢ်ဂဲၤတအိၣ်ဖျါသးလၢတၢ်ဒုးမဲာ်သၣ်ဘၣ်သနာ်က့န့ၣ် လၢတၢ်တိစၢၤမၤစၢၤတၢ်လဲၤသကိးဖံးသကိးန့ၣ် လၢပသ့ၣ်ညါထွဲန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ် တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် ပပှၤကလုာ်ကညီဖိခဲလၢာ်အိၣ်ဃိဖိ မ့ၢ်တၢ်လၢအဂ့ၤကတၢၢ်န့ၣ်လီၤ. အိၣ်အဝဲဒၣ် ဟါလၢအဂ့ၤကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ်မ့ၢ်ဂ့ၤ လၢကလဲၤတၢ်ဒီးသုကဖံးကမၤသုထီဘိ တဘိယူၢ်ဃီန့ၣ် မ့ၢ်တၢ်ဆၢမုၢ်လၢ်သုစ့ၢ်ကီးန့ၣ်လီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး.